Hello hello, ဂီၤနံၤဟါလၢကိးဂၤဒဲး ဒီပုၢ်ဝဲၢ်နီၤ, ထံၣ်လိာ်ကဒီးသးလၢ Karen Knowledge Talk လါမၤရှးသီ 30 2022 နီၤ, ဟဲကဒီးလံနီၤ, ဆ့ကၤသူသူနီၤ, နီၢ်သူတၢ မုၢ်ဂၤမဲာ်ကးနီၤ, ဟဲ update လိာ်ကဒီးသး, ဒ်သိးယပာ်လီၤတ့ၢ်ဝဲဒၣ် event န့ၣ် ဘၣ်ဃးဒီးတဲမိ, တဲမိအ case အတၢ်ဂ့ၢ်တၢ်ပိာ်ထွဲန့ၣ်လီၤ. ဟဲဝဲနုာ်လီၤ ဟဲဝဲနုာ်လီၤနီၤ, ပှၤလၢအအဲၣ်ဒိးကနၣ်ဝဲဒၣ်တဲမိအတၢ်ဂ့ၢ်ပိာ်ထွဲသ့ၣ်တဖၣ်န့ၣ် တနံၤညါအံၤန့ၣ် ဟဲတဲန့ၢ်လီၤဒီးသးတစဲးန့ၣ်လီၤနီၤ, 20 ဘျဲၣ်လံ, ဟဲဝဲနုာ်လီၤ, စံယၤ hi hello hello. တၢ်တရၢ နကွၢ်စၢၢ်ကွၢ်ယ screen လိၤဒီး တၢ်တရၢအိၣ်ညါ ပှဲၤထီၣ်ဒီး ယတဖျါလၢၤဘၣ်. နကွၢ်ဖဲတၢ်ခီၣ်ထံးန့ၣ်နီၤ, ယခီၣ်ထံးလိၤလိၤန့ၣ် ခူမီၤဖီထံၣ် ပှၤယဲၢ်ဂၤန့ၣ် ခူပီခူရီဘၢ ကတံၤနီၤ, ကတံၤဘျီဒုး ခူစဲ ဘျီဒုးန့ၣ် ကၠီ အိၣ်တဘျုးဂၤနီၤ, ဘျီဒုး တဲမိအမိၢ်, တဲမိအကစၢ်, တဲမိအမိၢ် အဝဲဒၣ်အ lawyer လၢတၢတဂၤနီၤ, တၢတဂၤန့ၣ် အကိးဝဲဒၣ်လၢခူကံၣ်စနးန့ၣ် အိၣ်ဖဲအကပၤလိၤလိၤ, လၢယကံက့ၣ်တၢ်ခီၣ်ထံးကတၢၢ် corner တဂၤန့ၣ် လၢအဖီခိၣ်တဂၤန့ၣ် ထနါဒ့ဆါနီၤ, လၢအဝဲဒၣ်တဲမိအမိၢ်လၢအပီၢ်ရီလၢအခဲက့ၤတဂၤအံၤနီၤ, တၢ်ယဟံးန့ၢ်အတၢ်ဂီၤမ့ၢ်သးတဖျါအါတဒိၣ်ပာ်ဒီးမးနီၤ, အဃိန့ၣ် 50 တဂၤလံ, ဟဲဝဲနုာ်လီၤ ဟဲဝဲနုာ်လီၤ တဲန့ၢ်လီၤသးတဲမိအဂ့ၢ်နီၤ. တၢ်ပိာ်ထွဲန့ၣ်ဒ်အံၤလီၤ ဒီပုၢ်ဝဲၢ်နီၤ, မဟါကအု တၢ်ဂ့ၢ်တၢ်ပိာ်ထွဲဘၣ်ဃးဒီးအဝဲဒၣ်တဲမိအမိၢ်တဂၤန့ၣ်ယါ, ဒ်သိးယတဲန့ၣ် အဆီတလဲန့ၣ်မး, တဘၣ်သးဒီးကဒီးဝဲဒၣ်ခူမီၤဖီထံၣ်ဘၣ်မးနီၤ, ခူမီၤဖီထံၣ်န့ၣ် အိၣ်ဘၣ် အဝဲဒၣ်ယခး dollar လိၤလိၤတဂၤန့ၣ်နီၤ, ခိၣ်သၣ်ဃ့ဂီၤဃ့ဂီၤဃ့ဂၤန့ၣ်, အခီၣ်ထံးခါန့ၣ် ဒ်သိးပတဲန့ၣ် တဲမိအမိၢ်န့ၣ် ဘၣ်သူၣ်ဘၣ်သးအီၤနီၤ, ကွဲးထီၣ်လံာ်ကွဲးထီၣ်လဲၢ် ဃ့ထီၣ်ဝဲဒၣ်လၢပှၤကမၤစၢၤဝဲဒၣ်အဖိမုၣ် case နီၤ, မၤလဲၤမၤက့ၤခဲအံၤန့ၣ်နီၤ, ဒ်သိးလၢယတဲတ့ၢ်မဟါန့ၣ် ထနါဒ့ဆါဒီးအဝဲဒၣ် တဲမိအမိၢ်န့ၣ်နီၤ, တဲဝဲဒၣ်လၢခူမီၤဖီထံၣ်တၢ်ကရၢကရိ organization တဖုလၢ အဂဲၤလိတၢ်ဘၣ်ဃးဒီး human right တဖုလၢခူမီၤဖီထံၣ်တၢ်ကရၢကရိတဖုန့ၣ်မးနီၤ, တဲဝဲဒၣ်တဘၣ်ယုၢ်နီၤ, တဘၣ်ဟဲမၤၡိးသးလၢၤဘၣ်နီၤ, အနီၢ်ကီၢ်န့ၣ် တၢ်အခီၣ်ထံးအလဲၤမၢပှၤညီ မးနီၤ, ဒ်သိးလၢပှၤအမၢပှၤကွဲးဝဲဒၣ်အဖိမုၣ်ခံဘျီဘျီန့ၣ် အမၢပှၤညီနီၤ, တၢ်ဂ့ၢ်ဘၣ်မနုၤအဃိလၢတဘျီညါအံၤန့ၣ်နီၤ, မုၢ်ဂၤဂၤန့ၣ် တဘၣ်သးဝဲဒၣ် အဝဲဒၣ်ခူမီၤဖီထံၣ်အတၢ်ဟူးတၢ်ဂဲၤတခါအံၤဘၣ်လဲၣ်န့ၣ်နီၤ, ဒ်အံၤနီၤ, အခီၣ်ထံးခါန့ၣ် ပှၤတနၢ်ပၢၢ်ဘၣ်နီၤ, အမိၢ်န့ၣ် အဲၣ်ဒိး cancel ဝဲဒၣ်အ case နီၤ, အဝဲတၢ်ဂ့ၢ်န့ၣ် ထနါဒ့ဆါတဲဝဲဒၣ်လၢတၢ်ဂ့ၢ်န့ၣ် ကကတၢၢ်ဝဲဒၣ်ဖဲ မၤရှး April အလၢာ်မးနီၤ, April အယံၤကတၢၢ်န့ၣ် April အလၢာ်လီၤ တဲဝဲဒၣ်, တၢ်ဂ့ၢ်န့ၣ်က close ဖဲန့ၣ်လီၤနီၤ, case န့ၣ်က close နီၤ, ဘၣ်တဘၣ်န့ၣ် အဝဲဒၣ် April ထီၣ်အလါညါလၢာ် နာ်က့အစဲးခံကတၢၢ်န့ၣ် April မၤရှး April အလၢာ်ဖဲန့ၣ်လီၤနီၤ, အဃိန့ၣ် အဝဲသ့ၣ်န့ၣ် ဂုာ်ကျဲးစၢးဝဲဒၣ်ဒ်သိးလၢက close ဝဲဒၣ်တၢ် case ခါအံၤန့ၣ် တၢ်မူးတၢ်ရၣ်တခါအံၤကကျ့နီၤ, ဘၣ်န့ၣ် အဝဲတဘၣ်သူၣ်ဘၣ်သးဝဲဒၣ် ခူမီၤဖီထံၣ်တဂၤအံၤဘၣ်န့ၣ် ခီဖျိသးလၢ အဝဲဒၣ်အခီၣ်ထံးခါန့ၣ် အဝဲဒၣ်တဲမိအမိၢ်န့ၣ်မး အပီၢ်ရီလၢတၢ်ဖးလၢ်တၢ်ခးလၢ်ဂၤနီၤ, အကိးဝဲထနါကံၣ်စနးဂၤန့ၣ်မးနီၤ, အဝဲဒၣ်လဲၤကွဲးထီၣ်ဝဲဒၣ်လံာ်လၢပှၤကမၤကွၢ်ဝဲဒၣ်တဲမိအကၠိၣ်ခံဘျီတဘျီန့ၣ်နီၤ, အဝဲကွဲးထီၣ်လံာ်ကွဲးထီၣ်လဲၢ်ဘျီဒုန့ၣ် အဝဲဒၣ်ဘၣ်တၢ်ဟ့ၣ်ဂံၢ်ဘါစ့ၢ်ကီးလၢတဲမိအမိၢ်နီၢ်ကစၢ်ဒၣ်ဝဲ, ဘျီန့ၣ် အလဲၤကၠီၤဝဲဒၣ် paperwork တဲဝဲဒၣ်, အဃိန့ၣ် တဲမိအမိၢ်န့ၣ် တဲလီၤက့ၤဝဲဒၣ်တၢ်ကစီၣ်ပူၤနီၤ, သးစဲလီၤသးမံၤန့ၣ် သးတဖးဘၣ်ဝဲဘၣ်မး တၢ်ဂ့ၢ်မနုၤတၢ်ဂ့ၢ်မတၤ, မ့ၢ်အဘၣ်အယၤနီၤ, နမၢပှၤမၤန့ၢ်နဖိတၢ်ဂ့ၢ်တၢ်ကျိၤ နငါပီၢ်ရီဒီတဂၤဒီးနီၤ, နကစဲလီၤနမံၤတဖျၢၣ်တဖျၢၣ်န့ၣ် နဘၣ်ဖးကွၢ်မူးနီၢ်ယ့ၢ်မးနီၤ, တဲဝဲဒၣ်လၢ မၤမနုၤလဲၣ် တဲဝဲ လိၣ်မၤကွၢ်ဝဲလဲၣ် တဲဝဲဒၣ် ပှၤကၠိၣ်မၤဘျီဘၣ်လံသ့ တဲဝဲဒၣ် မၤလိၣ်မၤခံဘျီဝဲလဲၣ်မ့ၢ်ဧါ, ခီပညီဝဲနာ်ဝဲဒၣ်ပလံၤလံမး, တလိၣ်မၤဘၣ်တဲဝဲဒၣ်, ဘျီဒု တဲဝဲဒၣ် သးမံၤလၢသးစဲလီၤဝဲဒၣ်တခါဃီလၢအပီၢ်ရီတၢတဂၤန့ၣ်လၢ အလဲၤလဲၣ် အလဲၤတီၣ်ထီၣ်ဝဲဒၣ်လံာ်လၢခူမီၤဖီထံၣ်ဘျီဒု မနုၤမတၤမၢမၤကွၢ်အဖိကၠိၣ်ခံဘျီဘျီဒီးမးနီၤ, တၢ်ဂ့ၢ်တဂၤန့ၣ် သးသ့ၣ်ညါထွဲဘၣ်တဲဝဲဒၣ်, လၢဖးယံာ်လံနီၤ, အမၢပှၤညီလီၤ တဲသးသ့ၣ်ညါတၢ်နီတမံၤဘၣ်န့ၣ် လၢခဲကဲဘၣ်မၤက့ၤဝဲနီၤ, ဘျီဒုတဲဝဲဒၣ်သးစဲလီၤသးမံၤနီၤ, သးပီၢ်ရီတၢတဂၤန့ၣ် မၢသးစဲလီၤသးမံၤန့ၣ် သးတဖးဘၣ်လံာ်ဘၣ်အဃိန့ၣ် သးတယာ်တဘၣ်ဘၣ်တၢ်ဂ့ၢ်တၢ်ကျိၤမနုၤလဲၣ်, အတၢ်မၢသးစဲလီၤမံၤန့ၣ် သးစဲမံၤလီၤ, ဘၣ်ဆၣ်သနာ်က့န့ၣ် အပီၢ်ရီတၢတဂၤန့ၣ်မးနီၤ တဲဝဲဒၣ်လၢ ဒီးခီၣ်ထံးခါဒီး နသူၣ်ခုသးခုဂ့ၤလဲၣ်ဒီး နမၢပှၤညီမၤစၢၤနၤဒီး ဒီးနစဲလီၤနမံၤဒီး ပသးလဲၤဆှၢထီၣ် ခီပညီနမ့ၢ်တစဲလီၤနမံၤဘၣ်န့ၣ် သးလဲၤဆှၢထီၣ်လံာ်န့ၣ်က့တသ့ယဘၣ် သးတီၣ်ထီၣ်လံာ်န့ၣ်တသ့ယဘၣ်နီၤ, လၢခဲကဲလီၤနမၤက့ၤတမျိုးဂၤဒီးနီၤ အဝဲကကဲထီၣ်က့ၤလၢပှၤတၢ်ကမၣ်ကၢဟီနီၤ အဝဲမုၢ်ဂၤတဂၤအံၤမၤတၢ်န့ၣ်နီၤ, ဘၣ်ဒီးဝဲဆိကမိၣ်ကမၣ်ဝဲဒၣ်ဒ်သိးလၢခူမီၤဖီထံၣ်အတၢ်ကရၢကရိတဖုန့ၣ် လၢတၢ်ဟူးတၢ်ဂဲၤခါအံၤန့ၣ် ခီပညီအဝဲဒၣ်လူၢ်သ့ ခးပတာ်ဘၣ်ဝဲဒၣ် ပလံၤအတၢ်သိၣ်တၢ်သီ လဲၤတလၢဝဲဒၣ်ပလံၤအ position မ့ၢ်နီၤ အခီပညီအ limit အတၢ်အါတလၢတဲဝဲဒၣ် ဒ်သိးလၢအတစဲးဝဲဒၣ်ခူမီၤဖီထံၣ်ဘၣ်န့ၣ် တၢ်ဂ့ၢ်တၢတခါန့ၣ် ဒ်သိးပတဲန့ၣ်နီၤ လၢခိၣ်မီၤခီထံၣ်န့ၣ် လဲၤထံၣ်ဝဲဒၣ်အဖိမုၣ်အကၠိၣ်မနုၤမတၤလီၤ ဟဲက့ၤတဲဝဲဒၣ်မ့ၢ်နီၤ ပှၤ တၢ်တၢ်ကစီၣ်တၢ်နကွၢ်မ့ၢ် တၢ်ကစီၣ်သန့တရၢန့ၣ် တၢ်ဂ့ၢ်ဘၣ်ဃးတဲမူအခံခါန့ၣ် ဟးလူၤခိးညါတၢ်တလီၤဆီသဒီစါတနီၤ ဆၢထၢၣ်ညါတဂၤတဂၤအိၣ်ခိးညါတၢ်ဒီး အဝဲ camera ဖဲန့ၣ် နမၤဖဲန့ၣ်န့ၣ် ဘၣ်ဒီးပှၤလဲၤအိၣ်ဖှိၣ်ဝံၤ ပှၤဟဲက့ၤထီၣ် အဝဲခိၣ်မီၤခီထံၣ်လဲၤအိၣ်ဖှိၣ်ဝံၤ ဟဲက့ၤထီၣ်ဒီးပှၤအိၣ်ခိးအဝဲဒၣ်နၢ်ခးပှၤမၤတၢ်ကစီၣ်အိၣ်ခိးကသံကွၢ်လီၤ အဝဲတဲဘၣ်ဝဲမ့ၢ်နီၤ ဒ်သိးလၢထံၣ်ဝဲန့ၣ်မ့ၢ်နီၤ တဲဝဲဒၣ် အမဲာ်တပိာ်ဘၣ် အတၢ်မနုၤဘၣ် ခီပညီတၢ်ပူၤလီၢ်န့ၣ် မ့ၢ်ဒၣ်တၢ်လၢ ခီပညီဘၣ်ဃးတၢ်ဂ့ၢ်တၢ်ကျိၤလၢအဝဲလဲၤထံၣ်ဝဲဒၣ်လၢအမဲာ်သ့ၣ်တဖၣ်န့ၣ် ဟဲက့ၤတဲဘၣ်ဝဲဒၣ်တၢ်ကစီၣ် ဘျီဟူထီၣ်သါလီၤနီၤ ဒ်န့ၣ်အသိးန့ၣ် တၢ်တခါအံၤတဘၣ်လၢၤဘၣ် မုၢ်ဂၤန့ၣ် တဲဝဲဒၣ် doctor မုၣ်ဂၤ အတၢ်တလၢလံမ့ၢ်နီၤ တၢ်တစဲးဘၣ်မ့ၢ် ခီပညီ အတၢ်ဟဲတဲဘၣ်ဝဲဒၣ်တၢ်ကစီၣ်ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘျီဒီးခံမံၤတမံၤအီၤဒီး လဲၤတဲဘၣ်ကဒီးဝဲဒၣ်လၢ ပလံၤခိၣ်ဒိၣ်ဖးဒိၣ်တဂၤလၢအတၢ်စဲးအီၤ phone အတၢ်ဟဲတဲပျံၤတဲဖုးအီၤ တၢ်မၤပျံၤမၤဖုးအီၤ ဘၣ်ဃးလၢ ခိၣ်မီၤဖီထံတၢ်ဟူးတၢ်ဂဲၤတခါအံၤ ဒ်သိးယတဲတ့ၢ်အပူၤကွံာ်န့ၣ်မ့ၢ်နီၤ တသးမံဝဲဘၣ်န့ၣ်မ့ၢ်နီၤ အဝဲလဲၤတဲလီၤဘၣ်ကဒီးဝဲလၢဟူထီၣ်ကဒီးလၢတၢ်ကစီၣ်ပူၤ ဟူထီၣ်တၢ်ကစီၣ်ပူၤန့ၣ် ပနၢ်ဟူဘၣ်ဒီးပသ့ၣ်ညါဘၣ်မ့ၢ်နီၤ အမ့ၢ်တဟူထီၣ်တၢ်ကစီၣ်ပူၤဘၣ်န့ၣ် ပတနၢ်ဟူဘၣ်ဒီးပသ့ၣ်ညါထွဲစ့ၢ်ကီးဘၣ် ဟူထီၣ်ကဒီးန့ၣ် တဲဝဲဒၣ် နတဲတၢ်ကတိၤဒ်န့ၣ်ဖျါ တၢ်ခါတဘၣ်လၢၤဘၣ် မုၢ်ဂၤတဲဝဲဒၣ် ခီပညီ doctor မုၣ်အမၤတၢ်ဒီးတၢ်တလိၤတညါလၢၤဘၣ်နီၤ ခီပညီနတဲတၢ်ကတိၤဒ်န့ၣ်ဖျါသးဒ်သိးလၢ အဟးဂီၤဝဲဒၣ်ပလံၤအမဲာ်သၣ်ယဲနီၤ ဟးဂီၤဝဲဒၣ်ပၢၤကီၢ်သ့ၣ်မနုၤသ့ၣ် အလီၢ်အလၤ အတၢ်ဖံးတၢ်မၤတဂ့ၤက့ဘၣ်နီၤ နဆိကမိၣ်ဆိကွၢ်ပလံၤဖးဒိၣ်တဂၤ လၢအဝဲဒၣ်ပလံၤသ့ၣ်တဖၣ်သ့ၣ်နာ်က့တဲက့ၤဝဲဒၣ်မ့ၢ်ဒီး ပၢၤကီၢ်သ့ၣ်တဖၣ်န့ၣ်ဝဲဒၣ် သးတတဲနီတမံၤဘၣ်နီၤ သးတတဲနီတဘျီဘၣ်နီၤ ဘၣ်ဆၣ်သနာ်က့မ့ၢ်သုကနာ်အီၣ်ဝဲဒၣ်လၢပၢၤကီၢ်ဧါ မ့ၢ်သုကနာ်အီၣ်ဝဲဒၣ်လၢ doctor တဂၤန့ၣ် ဃီဒုး ကွၢ်လၢသုကစၢ်လီၤနီၤ မ့မ့ၢ်ယၤဒုးယတဲလိၤလိၤလီၤ ယကနာ်အီၣ်လီၤလၢ အဝဲခိၣ်မီၤဖီထံဘျီမ့ၢ်နီၤ အဝဲမ့ၢ်ဒၣ် professional ပှၤ မိၢ်ပှၢ်နီတဂၤလီၤနီၤ အဃိန့ၣ်န့ၣ် ယတနာ်အီၣ်လၢပှၤဂၤဘၣ် ယကနာ်အီၣ်လီၤ အဝဲနာ်က့နဆိကမိၣ်အတဲလီၤဝဲလၢတၢ်ကစီၣ်အပူၤန့ၣ် တမ့ၢ်လၢ အမ့ၢ်တဲလံဒီး အတဲလံကဘူၣ်ကါနီၤ နမ့ၢ်တဲလံဒၣ်ဒီး ပှၤကဟဲ forward နၤ ပှၤကဟဲဆူပၠးနၤနီၤ အဃိန့ၣ် အဝဲကမၤတၢ်ခံလၢန့ၣ် သ့ၣ်ညါဝဲအဃိန့ၣ် လၢတၢ်ဂ့ၢ်ကဲန့ၣ်အဃိ တဘၣ်လၢၤဘၣ်နီၤ ဖဲဖဲလၢတဲမိၢ်အမိၢ်မုၢ်ဂၤတဂၤန့ၣ် စးထီၣ် ဃုထၢထီၣ်ဝဲဒၣ်ပီၢ်ရီအသီတဂၤလၢ အိၣ်ဝဲတၢ်ဖီခိၣ်ထနါဒ့ဆါတဂၤန့ၣ်နီၤ တၢ်ကွၢ်ဂ့ၤန့ၢ်ဝဲဒၣ်အဖံးဖုးအိၣ်သ့ၣ်မနုၤသ့ၣ်လၢအဝဲပီၢ်ရီလၢမဲာ်ညါတဂၤန့ၣ် တၢ်မၤနီၣ်သ့ၣ်တဖၣ်န့ၣ် တဲဝဲဒၣ် တဘၣ်မၤလၢၤတဂ့ၤ တဲဝဲဒၣ် ခီပညီထုးထီၣ်ကွံာ်ပှၤလၢနမၢဝဲဒၣ် အကမၤဘၣ်ဃးတၢ်ဂ့ၢ်တရၢအံၤ ဂ့ၢ်တရၢအံၤန့ၣ် ခီပညီထုးထီၣ်ခဲလၢာ်နီၤ ဒ်သိးပတဲန့ၣ်မး နခိၣ်မီၤဖီထံအတၢ်ကရၢကရိန့ၣ် ထုးထီၣ်ကွံာ်န့ၣ် မၤစိၤသးလၢၤတဂ့ၤ ဒီတဖုန့ၣ်နီၤ အဃိန့ၣ် ခဲန့ၣ်သုမၤတၢ်န့ၣ် ကမၣ်လံဖဲဖဲန့ၣ်ဘျီဒီး ထနါဒ့ဆါနာ်က့ တဲဝဲဒၣ်လၢပလံၤန့ၣ် အတၢ်တဲသးက့မး ခီပညီ ဘၣ်ဃးလၢတၢ်ကရၢကရိတဖုန့ၣ် အတၢ်ဟဲမၤတၢ်တခါအံၤ ခီပညီ ဖျါဂ့ၤသးလၢပဝဲဒၣ်န့ၣ် ပမၤတၢ် ပတၢ်လုၢ်တၢ်ပှ့ၤတအိၣ်ဘၣ် ပမၤတၢ်ခီပညီတအိၣ်ဘၣ်နီၤ မ့မ့ၢ်ဖျါဂ့ၤသးဒ်န့ၣ်မးနီၤ တဲဝဲဒၣ်ဒ်န့ၣ် အဃိန့ၣ် တကြၢးဘၣ်လၢၤဘၣ်မးနီၤ ထနါဒ့ဆါတဲဝဲဒၣ်မုၢ်ဂၤ မုၢ်ဂၤတမ့ၢ်နၢ်ပၢၢ်တၢ်နီတမံၤ ကွၢ်လၢပှၤတဲအဝဲနးခဲလၢာ်လီၤနီၤ အဝဲတဲဝဲဒၣ်ထုးထီၣ်ကွံာ် ထုးထီၣ်ဘျီဒီး ကယဲၢ်မ့ၢ်ပှၤလၢခဲအံၤ ဟးမၤစိၤသးနီၤ ဟဲမၤစိၤသးလၢတဲမိၢ်အတၢ်မူးတၢ်ရၢ်ဂ့ၢ်တခါန့ၣ် တဘၣ်မၤစိၤသးနီတဂၤတဂ့ၤနီၤ ဘျီဒီးလီၤဆီဒၣ်တၢ် ပှၤဝဲ လဲၣ် ပှၤပလီၢ်ဆ့ၣ်နီၤနီၤ လၢအဝဲဒၣ် ခိၣ်မီၤဖီထံ organization လၢပကိးဒၣ် human rights organization တဖုန့ၣ်န့ၣ်လၢ အမၤစၢၤဝဲဒၣ် case မုၢ်ဂၤခဲခဲတဂၤန့ၣ်မးနီၤ ဘၣ်ဃးလၢတၢ်သမံသမိးကွၢ်က့ၤဝဲဒၣ်တၢ်တဲမိၢ်အကၠိၣ်ခံဘျီဘျီအတၢ်တဖုန့ၣ်န့ၣ် တဲဝဲဒၣ်လၢ ခီပညီအဝဲသ့ၣ် clear လီၤက့ၤအသးမးနီၤ ရှဲလီၤက့ၤအသးမး တမ့ၢ်လၢပမိၢ်သးမၤဆူၣ်တမ့ၢ်ဘၣ်နီၤ ခီပညီပမၤစၢၤ ပသးအိၣ်မၤစၢၤနီၤ တမ့ၢ်လၢပမၤဆူၣ်ဘၣ် ဖဲဖဲထနါဒ့ဆါဒုးတဲဝဲဒၣ်လၢခီပညီတဘၣ်မၤဆူၣ်သးလၢၤဘၣ်နီၤ နာ်က့န့ၣ် သုမ့ၢ်ထံၣ်န့ၢ်ဘၣ်ဝဲဒၣ်တၢ်အုၣ်ကီၤသးလၢအလီၤတံၢ်လီၤဆဲးမ့ၢ်အိၣ်သ့ၣ်တဖၣ်န့ၣ် လဲၤဆှၢဘၣ်လၢပလံး တဲဝဲဒၣ်ဒ်န့ၣ်မ့ၢ်နီၤ နာ်က့ပှၤလၢတဘၣ်ဃးန့ၣ် မၤစူၤသးတဂ့ၤနီၤ. ဖဲဖဲန့ၣ်ဒီး ပှၤကနၣ်တဘၣ်ဘၣ်အိၣ်ဒီဒူၣ်မ့ၢ်နီၤ ပှၤကနၣ်တဘၣ်ဘၣ်နၢ်ဘၣ်အိၣ်ဒီဒူၣ်နီၤ တမ့ၢ်ပှၤမၤစူၤဘၣ်နီၤ ခီပညီပှၤမၤစၢၤလီၤခဲခဲန့ၣ် ဒီးဖဲဖဲန့ၣ်န့ၣ် အဝဲဒၣ်ဖါတံၢ်အိၣ်တဂၤဖဲ နကထံၣ်ဝဲဒၣ်တၢ်ဂီၤဖဲ တၢ်ဖီလာ်တဲမိၢ်အဖီလာ်လိၤလိၤဂၤန့ၣ် ပကိးဝဲဒၣ်လၢ မံၤလၢကလဲၤခီဒံး နၤအ့ၣ်စရယါနီၤ ဖါတံၢ်ဂၤနာ်က့န့ၣ်ဒီး ကဘုးယဲၢ်ဘၣ်နီၤ ပှၤမိၢ်ပှၢ်နီတဂၤက့လီၤ အဝဲဒၣ် တဲဖျါထီၣ်ဝဲဒၣ်မ့ၢ်နီၤ မဟါနတဲနကအီၣ်ပိာ်ဖီဝါမ့ၢ်ယၤ ခူန့ၢ် ခဲအံၤခူန့ၢ်နၤ တတဲညါ ယဘၣ်သးအီၣ်လၢအသံသိလီၤနီၤ ယအဃ့ယအီၣ်တဘဲဘၣ် အဃ့နၢလၢပနၢ်ဖါယအီၣ်တဝံၣ်ဘၣ်နီၤ ယဘၣ်သးအီၣ်လၢအသံသိနအိၣ်ဖဲလဲၣ်တဲဘၣ်ယၤ ယမ့ၢ်က့ၤလီၤလၢယိၤကီၢ်ယကလဲၤအီၣ်နတၢ် ပိာ်ဖီဝါဃ့အီၣ်ဘဲဘၣ် ဘၣ်သးအီၣ်သံသိလီၤ ဖး comment ကဲဝံသးစူၤလီၤ အဃိန့ၣ်န့ၣ် နအ့ၣ်စရယါ နကထံၣ်ဝဲဒၣ်ဖဲအိၣ်တဲမိၢ်ဖီလာ်ဂီၤအုး တၢ်ဖါတံၢ်ဂၤဒီမဲာ်ကးဂၤန့ၣ် တဲဝဲဒၣ်မ့ၢ် ခီပညီ ခဲမုၢ်ဆ့ၣ်တဲဝဲဒၣ် တနံၤအံၤ 31 သီ ဖဲဖဲန့ၣ်တဲဝဲဒၣ် တၢ်ကလဲၤမ့ၢ် သးကလဲၤလၢပလံးရူဝဲဒၣ် သးအိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးလီၤနီၤ အနီၢ်ကီၢ်အဝဲဖါတံၢ်ဂၤဟူးဂဲၤဖးယံာ်လံနီၤ အလဲၤအဝဲ အလဲၤက့နီၤ အဝဲဟူးဂဲၤစ့ၢ်ကီးနာ်က့ အကွၢ်ဝဲပှၤတၢ်ဟူးတၢ်ဂဲၤဘျးဘျးဘျးဒီး ခဲမုၢ်ဆ့ၣ်န့ၣ် တဲဝဲဒၣ် သးအိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးနီၤ ယကတဲဘၣ်သုလၢတၢ်အုၣ်ကီၤသးစဲး ဘျီတၢ်ကစီၣ်ပာ်ဖျါဝဲဒၣ်န့ၣ် တဲဝဲဒၣ် မ့ၢ်ကွၢ်ထံထံန့ၣ်နီၤ အဝဲဒၣ် ဖဲလၢပှၤတဲဝဲဒၣ်တဲမူအဆံၣ်ဆါလီၤတဲာ်အဆၢကတီၢ်န့ၣ်ယါ ခူစဲနီၤ, ခူစဲန့ၣ် သုကထံၣ်အိၣ်ဝဲဒၣ်ဖဲကတံၤအကပၤနီၤ, အအိၣ်ဘူးဒီး ယဖံဘၣ်ခိၣ်လၢထွဲပာ်န့ၣ် တၢ်န့ၣ်ခူစဲနီၤ, ခူစဲတဂၤ တၢ်လၢခူစဲန့ၣ် အကဲဝဲဒၣ်ဒ်သိးယတဲန့ၣ် အကဲမ့မ့ၢ်စှၤနီၤ, တကဲပှၤပိာ်မုၣ်ဆံးဆံးဘၣ်, အကဲပိာ်ခွါလၢအဝဲလဲၤမၤ အလဲၤမၤပိာ်မုၣ်ဂ့ၤသးမ့ၢ်နီၤ, လဲၤ operate က့ၤအသးကဲန့ၣ်, အဃိန့ၣ်န့ၣ် အဝဲဒၣ်တၢ်တဂၤန့ၣ် ဘျီဒုးတဲဝဲဒၣ်ဖဲ တၢ်လၢတဲမူန့ၣ်မ့ၢ် ပှၤတဲဝဲဒၣ်ဖဲပှၤစံးကွၢ်ဝဲဒၣ်လီၤဒီး ပှၤစံးကွၢ်တၢ်ကၠီန့ၣ် အလီၤတဲာ်ဖဲနၣ်ရံၣ် 10 ဒီး 32, အနၣ်ရံၣ် မုၢ်နၤဃီ အနၣ်ရံၣ် 10 ဒီး 32 မံးနံး တုၤဖဲ34 မံးနံးနီၤ, ကွၢ်ဝဲဒၣ်ခံမံၤဖဲန့ၣ်လီၤနီၤ တခွ့ၣ်တခွီၣ်, ဘၣ်ဆၣ်သနာ်က့န့ၣ်နီၤ ဖါတံၢ်တဂၤဃီယတဲနၤ အဝဲဒၣ်အံၣ်စရ့လးအဂၤန့ၣ် ဝဲတဲမူဖးလၢ်ဂၤန့ၣ် တဲဝဲဒၣ် သးကွၢ်က့ၤဝဲဒၣ်မနုၤမတၤလီၤဒ်န့ၣ် ဖဲနၣ်ရံၣ်တၢ်ဆၢကတီၢ်လၢ ပှၤတဒူၣ်အံၤန့ၣ် အလံၣ်အီၣ်တၢ်နီၤ, အတဲဝဲဒၣ်ဖဲလၢတဲမူဆံၣ်ဆါလီၤတဲာ်ဆၢကတီၢ်န့ၣ် ပှၤကွၢ်ဝဲဒၣ်လၢ CCTV camera သ့ၣ်တဖၣ် နၣ်ရံၣ်ဆၢကတီၢ်ဝဲန့ၣ် ပှၤတထံၣ်ဝဲဒၣ် ပှၤအိၣ်လၢချံခံနီတဂၤဘၣ်နီၤ, စဲတအိၣ်ဘၣ် တဲမူတအိၣ်ဘၣ်နီၤ, ဆၢကတီၢ်ဖဲအဘူးလိာ်သးဒီး တဲမူအလီၤတဲာ်ဆၢကတီၢ် နၣ်ရံၣ် 10 32 မံးနံးဒီး 34 မံးနံး ဘၣ်ဝဲဒၣ်ဖဲသုကထံၣ်ဝဲဒၣ်လၢအပူၤကွံာ် ပှၤရှဲလီၤဝဲဒၣ် CCTV အိၣ်တခီယါ ပှၤအိၣ်လၢချံခိၣ် ပှၤအိၣ်လၢချံခိၣ်အဆၢထၢၣ်ဒ်သိးအဖီၣ်ဟုလိာ်သးဟီ မ့ၢ်အသးဆီၣ်လီၤတဲာ်လိာ်သးဟီ အဖျါတရှဲအါဘၣ်အိၣ်တခါယါအု အနၣ်ရံၣ်န့ၣ်လိၤလိာ်သးလၢချံခိၣ်တခါန့ၣ် တဲဝဲဒၣ် မ့မ့ၢ်လၢနၣ်ရံၣ်ဖဲတၢ်ဆၢကတီၢ်ဖဲအတဲဝဲဒၣ်ဖဲတခွ့ၣ်တခီၣ်ဖဲတဲမူလီၤတဲာ်ဆၢကတီၢ် ပှၤတအိၣ်လၢချံခံနီတဂၤဘၣ်နီၤ, ပှၤကွၢ်ဝဲဒၣ် CCTV ကျဲကတၢၢ်တၢၢ်န့ၣ် ဖဲဖဲန့ၣ်ဆၢကတီၢ် ပှၤတအိၣ်နီတဂၤဘၣ် ဘျီန့ၣ် အကတမံၤလၢတၢ်ဆၢကတီၢ်ဖဲဖဲန့ၣ်န့ၣ်နီၤ ပှၤစုလီၢ်ခီၣ်လီၢ်လၢချံခံန့ၣ် တအိၣ်နီတမံၤစ့ၢ်ကီးဘၣ်အဃိန့ၣ် တဲတလိၤဘၣ်. ဒ်န့ၣ်အသိးနီၤ ဖဲမဟါကတနံၤလီၤ တၢ်ကစီၣ်တီၢ်ပိာ်ထွဲတၢ်သး မဟါတနံၤတၢ်ကစီၣ်ပာ်ဖျါဝဲဒၣ်လၢပှၤအိၣ်တ့ၢ်ဝဲဒၣ် တရၢန့ၣ်မ့ၢ်နီၤ ပှၤအိၣ်တ့ၢ်ဒၣ်တရၢန့ၣ် ပှၤသံကွၢ်ကဒီးအီၤနီၤ ပှၤထးစံးကဒီးအီၤသီတဘျီန့ၣ် ခီမ့ၢ်ပှၤစံးဒၣ်ဒုး စံးဝံၤစံးက့ၤန့ၣ်နီၤ စံးအဘျီတစှၤလံဘၣ် မဟါတနံၤလီၤ ပှၤကစံးဒီးတံၤတဲဝဲတနၣ်ရံၣ်ဘျဲၣ်ခံနၣ်ရံၣ်သၢနၣ်ရံၣ်န့ၣ်ညါနီၤ ပှၤစံးအီၤန့ၣ် တဲဝဲဒၣ်ဖျါသးဒ်သိးလၢ အဝဲဒၣ်တၢ်အုၣ်ကီၤသးဒီးအတၢ်ကတိၤသ့ၣ်မနုၤသ့ၣ်န့ၣ် ဖျါသးလၢတလိၤတဃီၤလိာ်သး ဖျါသးလံၣ်အီၣ်တၢ်လီၤမ့ၢ်နီၤ ပိၢ်စၢ်ဖီအဃိန့ၣ်နီၤ ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢပှၤက ထုးထီၣ်ဝဲဒၣ်လံာ်ဒ်သိးလၢ နီၣ်ဂံၢ်မ့ၢ်နီၤ မၤလ့ၣ်နီၣ်ဂံၢ်လၢပှၤကဖီၣ်အါထီၣ်ဝဲဒၣ်ပှၤအသီခံဂၤန့ၣ်လီၤ. ပှၤအသီခံဂၤန့ၣ် ခဲခဲအံၤဒီး ပတဲပှၤအိၣ်လၢတၢ်ကမၣ်ပူၤဒီး ခူကၠီၣ်ခူရီဘၢၣ်တၢ်ခံဂၤန့ၣ်မ့ၢ်နီၤ အဖီၣ်ဃာ်မဲာ်တဂၤလီၤဒီး အနံၤထီၣ်တဂၤ ခိၣ်လံၤလံၤတၢ်ခံဂၤန့ၣ် ခူကၠီၣ်ခူရီဘၢၣ်တၢ်ခံဂၤန့ၣ် ပတဲတမံၤအိၣ်တၢ်ကမၣ်ပူၤနီၤ ခဲခဲအံၤန့ၣ် ပှၤကဖီၣ်အါထီၣ်ဒီးပှၤသီခံဂၤန့ၣ် အပိာ်မုၣ်တဂၤပိာ်ခွါတဂၤန့ၣ် တၢ်ခးမၤဝဲဒၣ်န့ၣ် တၢ်ခးမၤဘၣ်နီၢ်ကီၢ်လီၤ အဝဲဒၣ်ခူစဲဒီးခူကၠီၣ်န့ၣ်လီၤ. ခူကၠီၣ်န့ၣ်တဂၤဃီနံၤအကိာ်ပူၤအီ ဂၤန့ၣ်န့ၣ် ဘျီဒုဒီးခူစဲခံဂၤန့ၣ်လီၤ. ခူကတံၤန့ၣ် တပာ်ဒံးဘၣ်လီၤလီၤဆဲးဆဲး ခူကတံၤန့ၣ် ပှၤပာ်အီၤဒ်သိးလၢ ဖယါ တၢ်လၢဖယါန့ၣ် ဒ်သိးလၢ ပှၤ reference ကန့ၣ်မ့ၢ်နီၤ ပှၤထံၣ်ထွဲတၢ်အပိၢ်စၢ်ကဲန့ၣ် ပှၤတပာ် ပှၤတခံတၢ်ကမၣ်ဒံးဘၣ် ဒ်သိးခူကတံၤန့ၣ် manager ဂၤန့ၣ် ခဲခဲအံၤဒုးဖျါသးဒ်သိးလၢခူစဲဒီး ခူကၠီၣ်ဂၤန့ၣ် ပှၤကထုးထီၣ်ဝဲဒၣ်အနီၣ်ဂံၢ်လၢပှၤကဖီၣ်အါထီၣ်ဝဲဒၣ်ပှၤအသီခံဂၤဖျါသးကဲန့ၣ် နာ်က့ ပှၤတထုးထီၣ်နီၣ်ဂံၢ်ဒံးဘၣ်နီၤ ပှၤကထုးထီၣ်နီၣ်ဂံၢ်အဂီၢ်န့ၣ် ပှၤကဘၣ်လဲၤဝဲဒၣ်တဆီတဆီဒ်သိးလၢပှၤကဖီၣ်အါထီၣ်ပှၤအသီခံဂၤန့ၣ် ဖဲဖဲန့ၣ်ဆၢကတီၢ်န့ၣ် တၢ်ကဘၣ်ဃုသ့ၣ်ညါအါထီၣ်ဝဲဒၣ်တၢ်အုၣ်ကီၤသ့ၣ်တဖၣ်န့ၣ်နီၤ ကဘၣ်န့ၢ်ထၢဖှိၣ်ဝဲဒၣ်မ့ၢ်အါထီၣ် မ့ၢ်မူမ့ၢ်နီၢ်မ့ၢ်လီၤတံၢ်မးန့ၣ် ပှၤကစးထီၣ် ဟံးထီၣ် ပှၤကစးထီၣ်ကဲလဲၣ် ထုးထီၣ်ဝဲဒၣ်နီၣ်ဂံၢ်လၢပှၤကဖီၣ်အါထီၣ်ပှၤသီခံဂၤန့ၣ်လီၤ. နီၣ်ဂံၢ်တၢန့ၣ် မ့ၢ်ဒ်သိးလၢပတဲတ့ၢ်မး ခူစဲအီၤဒုး ပတဲတ့ၢ်မးလၢ အဝဲဒၣ်ထံၣ်ဝဲဒၣ် တဲမူဆံၣ်ဆါ ဒ်သိးအတဲဒၣ်ပိၢ်မ့ၢ်နီၤ ဒ်သိးလၢအဝဲသ့ၣ်တၢ်ကစီၣ်ပာ်ဖျါခဲန့ၣ် ဖဲန့ၣ်ဆၢကတီၢ်န့ၣ် တဲမူလီၤတဲာ်အဝဲဖျါသးဒ်သိးအတၢ်ကမၣ်န့ၣ် ပှၤကဟံးအီၤလၢ အတမၤစၢၤတၢ်ဘၣ် အတၢ်ဟူးတၢ်ဂဲၤတအိၣ်နီတမံၤဘၣ်လၢ အကမၤစၢၤဝဲဒၣ်ပှၤလီၤတဲာ်ဆၢကတီၢ်အဃိန့ၣ် အဝဲ အတဟူးဂဲၤလၢကမၤစၢၤဝဲဒၣ်ပှၤလီၤတဲာ်ဘၣ်အဃိသတးန့ၣ် ပှၤဟံးန့ၢ်တၢ်ကမၣ်တၢ်တထံၣ်န့ၣ် မ့မ့ၢ်လၢခူကၠီၣ်ဂၤန့ၣ် မၤဟးဂီၤဝဲဒၣ်တၢ်အုၣ်ကီၤသး မၤဟးဂီၤတၢ်အုၣ်ကီၤသးန့ၣ် ပထံၣ်လီၤမ့ၢ်ဧါ ပသ့ၣ်နီၣ်ထီၣ်က့ၤလၢပကွၢ်ဝဲဒၣ် CCTV န့ၣ် အတၢၤလီၤဝဲဒၣ်သံကိးဧါ အတၢၤလီၤဝဲဒၣ်ဝၤကိးဧါလၢထံကျါန့ၣ်မ့ၢ်နီၤ အဃိန့ၣ် ပအါတက့ၢ်ပထံၣ်ဝဲဒၣ်လီၤတၢ်တခါန့ၣ် အဝဲဒၣ်ပ ကွၢ်ဝဲဒၣ်လၢ CCTV အဝဲခူကၠီၣ်တဂၤန့ၣ် တၢၤလီၤဝဲဒၣ်တၢ်အုၣ်ကီၤသ့ၣ်တဖၣ်န့ၣ် အဃိဒီးပှၤဟံးန့ၢ်တၢ်ကမၣ်ဖဲန့ၣ်တထံၣ်ဒီးနီၤ မၤဟးဂီၤဝဲဒၣ်တၢ်အုၣ်ကီၤသး မၤဟးဂီၤဝဲဒၣ် evidence မ့မ့ၢ်လၢခူစဲအီၤဒ်န့ၣ် အဝဲဒၣ်တမၤစၢၤဝဲဒၣ်ပှၤလၢအလီၤတဲာ်ဘၣ် တၢ်ဟူးတၢ်ဂဲၤလၢကအဲၣ်ဒိးမၤစၢၤဒၣ်တအိၣ်ဘၣ် ပှၤဟံးန့ၢ်တၢ်ကမၣ်တထံၣ်န့ၣ် ဖျါသးဒ်န့ၣ်မ့ၢ်နီၤ ပှၤကဟံးတၢ်ခံထံၣ်န့ၣ် ဖျါသးဒ်န့ၣ်အဃိန့ၣ် ပှၤကထုးထီၣ်ဝဲဒၣ်နီၣ်ဂံၢ်လၢပှၤကဖီၣ်အါထီၣ်ပှၤသီခံဂၤန့ၣ်လီၤ. ဘၣ်ဆၣ်သနာ်က့န့ၣ် တထုးဝဲဒံးဘၣ်သီတဲန့ၣ် ကထုးထီၣ်ဝဲဒၣ်တၢ်လီၤ မၤသးလၢအတၢ်စံးဆၢသ့ၣ်မနုၤသ့ၣ်တလိၤတဃီၤအါသးလၢၤဘၣ်အဃိန့ၣ် တၢ်ကမၣ်ဖျါအါထီၣ်မ့ၢ်နီၤ အပိၢ်စၢ်ဒ်န့ၣ်လီၤ. ဖဲဖဲန့ၣ်ဒီးဒ်သိးယတဲန့ၣ်န့ၣ်နီၤ နအံၣ်စရ့လးဂၤန့ၣ် တဲဝဲဒၣ်သးအိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲး တၢ်သ့ၣ်တဖၣ်န့ၣ် တၢ်ဘၣ်မနုၤအဃိလၢပလံၤန့ၣ် တပာ်သူၣ်ပာ်သးဘၣ်လဲၣ်နီၤ အဲၣ်ဒိးတဲဝဲဒၣ်ဒ်န့ၣ် ဘၣ်မနုၤအဃိလၢပၢၤကီၢ်န့ၣ် တပာ်သူၣ်ပာ်သးဝဲဘၣ်လဲၣ်နီၤ ပှၤတဲလၢတဲမိ တဲဝဲသးဝဲသးကဲပိာ်ခွါဒၣ်လဲာ်န့ၣ် သးတဆိကမိၣ်ဘၣ်မ့ၢ်လီၤ တဲမိန့ၣ် အတၢ်ကလဲၤကံၣ်ကၢလၢချံခံန့ၣ် တၢ်တခါန့ၣ် လၢအခီၣ်ထံးလံသးတဆိကမိၣ်ဘၣ်နီၤ ဖါတံၢ်ဂၤန့ၣ် ဖါတံၢ်ဒီးမဲာ်ကးဂၤန့ၣ် ယတဲန့ၣ် အဃိသတးန့ၣ် တဲဝဲဒၣ်လၢသးကအိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးလၢသးကလဲၤ တဲဖျါထီၣ်မ့ၢ်ဝဲဒၣ် ခဲမုၢ်ဆ့ၣ် ခဲမုၢ်ဆ့ၣ်န့ၣ် ပမ့ၢ်တဲတနံၤညါအံၤန့ၣ် လၢယိၤကီၢ်မုၢ်ဝါထီၣ်လံမ့ၢ်ခဲအံၤဒံးဧါ, လၢပအိၣ်အမုၢ်နၤခီအဃိဆိဒီး အဝဲဒၣ်ကဲကဲန့ၣ် အဃိန့ၣ် တဲဝဲဒၣ်လၢ ယကနၣ်အလီၤစ့ၣ်ဝင်စားဘၣ်က့ၤနီၤ, တဲဝဲဒၣ်နၣ်ရံၣ်တၢ်ဆၢကတီၢ်ဖဲလၢပှၤတဲဝဲဒၣ်လၢ တဲမူလီၤတဲာ်ဆၢကတီၢ်န့ၣ် ဖဲဖဲန့ၣ် ပှၤကွၢ်လၢ CCTV ချံလဲၤဒၣ်န့ၣ် ပှၤတထံၣ်ဝဲဒၣ်လၢပှၤအိၣ်ချံခံနီတဂၤဘၣ်နီၤ, စဲတအိၣ်ဘၣ် တဲမူတအိၣ်ဘၣ်နီၤ, ဒီးဆၢကတီၢ်ဖဲဘူးလိာ်သးတခွံၣ်တခီၣ်ဖဲန့ၣ် ဘၣ်လၢပှၤအိၣ်လၢချံခိၣ်ခံဂၤ, ဆၢထၢၣ်တတီၤချံခိၣ်ပကွၢ် CCTV န့ၣ် ပကထံၣ်လီၤ, အဝဲဒၣ်တၢ်ဂီၤမူန့ၣ် သုက့ၤကွၢ်က့ၤအ link န့ၣ် ယက share ယတဲဒၣ်မ့ၢ်ကတၢၢ်လီၤ ယကက့ၤ share က့ၤအ link နီၤ, အဃိန့ၣ် တၢ်ဂီၤမူ link ခါန့ၣ် သုက့ၤကွၢ်ဝဲဒၣ်တဆီတဆီ, သုကွၢ်ခးမါက့ၤအီၤလၢ ပှၤညီလၢနၢ်ပၢၢ်ဘၣ်ကျါမ့ၢ်နီၤ, မ့ၢ်နၢ်ပၢၢ်ကျါဟီဒီးတဘၣ်နီတမံၤ, နမ့ၢ်ပၢၢ်လီၤဒီးကနၣ်ဂီၤလီၤ နက့ၤကွၢ်န့ၣ် တယာ်ကဘၣ်လီၤမ့ၢ်နီၤ, ဖဲဖဲန့ၣ် အဝဲဒၣ်ပှၤဆၢထၢၣ်လၢချံခိၣ်ဒီးပှၤဒိ CCTV န့ၣ်ခံဂၤန့ၣ်နီၤ ဆၢကတီၢ်န့ၣ်ဘူးလိာ်သးဖဲန့ၣ်လီၤ. ဒ်န့ၣ်အသိးနီၤ doctor အဝဲဒၣ် professional တဂၤလၢအကူးဒၣ်ကွဲဒၣ်ဘၣ်ဃး အနၢ်ပၢၢ်ဒၣ်အိၣ်လီၤဆီတဂၤဒီးအပိာ်ခွါနီၤ, တၢ်သံကွၢ်ဝဲဒၣ်တၢ်ပူၤလီၢ်ဖးဒိၣ်တဆူလၢတဲမူအဘၣ်ဒိန့ၣ် ခီပညီကဲထီၣ်သးလၢပၤကၤ မ့ၢ်ကဲထီၣ်သးလၢမနုၤမတၤနီၤ, အဝဲစ့ၢ်ကီးတဲဝဲဒၣ်နီၤ ခီပညီတၢ်ပူၤလီၢ် အဝဲတဲမူန့ၣ် အဝဲဒၣ်ဖျါသးဒ်သိးလၢကလီၤတဲာ်လၢချံခိၣ်လီၤနီၤ, တၢ်လၢချံခိၣ်န့ၣ် နမ့ၢ်လီၤတဲာ် နလီၤတဲာ်လံဘျီန့ၣ် အဝဲဒၣ် ချံလဲၤဒၣ် ထံန့ၣ် ကဆူးနၤဘျီန့ၣ် နကလဲၤဘၣ်ဝဲဒၣ်လၢချံအသးနါပှၢ်လီၤ နကလီၤဝဲဒၣ်လိၤလိၤဖဲ ပၤကၤမ့ၢ်ကိအိၣ်တပျ့ၤအိၣ်တခါန့ၣ်မ့ၢ် တမ့ၢ်လၢပၤကၤလိၤလိၤဘၣ်, အဃိန့ၣ်ကဲထီၣ်သးဖဲန့ၣ်သ့ တဲဝဲဒၣ်, မ့ၢ်လီၤတဲာ်လၢချံခံအီၤဒ်န့ၣ် တဲဝဲဒၣ် အဝဲဒၣ် ပၤကၤကဆူးနၤလီၤ နကဟဲက့ၤဝဲနုာ်ကဒါက့ၤလၢပၤကၤခါလာ်လီၤ နကဘၣ်ဒိဝဲဒၣ်သ့, ဘျီနကဘၣ်ဝဲဒၣ်တၢ်ပူၤလီၢ်တဘျုးကိးနကသ့နီၤ, အဃိန့ၣ်ပှၤတဂၤတဂၤတဲဒ်န့ၣ်လီၤနီၤ, တဲကိးမုၢ်နံၤလီၤ တၢ်ဂ့ၢ်တခါန့ၣ်နီၤ ဒီပုၢ်ဝဲၢ်, ဘၣ်ဃးဒီးတဲမူ အဝဲအတၢ်အုၣ်ကီၤခါန့ၣ် ပှၤထံၣ်လီၤတံၢ်လီၤဆဲးနီတမံၤဒံးဘၣ်, ဒီးဖဲဖဲအံၤဘၣ်ဃးလၢ DSR, sorry, DSR အတၢ် update သးဒီးတအိၣ်နီတမံၤဒံးဘၣ် ဒ်သိးပတဲန့ၣ် တဲမူအဘိဒီး အပီၢ်ရီအသီတဂၤခဲအံၤဒုး တဲဝဲဒၣ်လၢ အဝဲသ့ၣ်နာ်ဝဲဒၣ်လၢပလံၤလီၢ်မီၢ်ခီပညီ ခဲခဲန့ၣ် ထံၣ်ကမၣ်က့ၤဝဲဒၣ်လၢခူမူၤဖီထံၣ်အတၢ်ကရၢကရိသ့ၣ်န့ၣ် မၤတၢ်န့ၣ် လုၢ်သံခါပတာ်အါတလၢဝဲဒၣ် တဲမူအဘိဒီးတစဲးဝဲနီတစဲးဘၣ်လၢအတၢ် အဝဲအတဲဘၣ်တီၢ်တဲဖျါထီၣ်တၢ်ကစီၣ်သ့ၣ်တဖၣ်န့ၣ်မ့ၢ်နီၤ တကြၢးတဲဘၣ်မ့ၢ်တဲဝဲဒၣ်တဘၣ်သးဒီးခီပညီ နတဘၣ်သး တၢ်လၢနတဘၣ်သးဘၣ်ဒီး တၢ်လၢနကဘၣ်တဲန့ၣ် အလီၤဆီဒံးမ့ၢ်နီၤ, တၢ်လၢနကြၢးတဲန့ၣ် နကြၢးတဲလီၤ ဘၣ်မနုၤဃိလဲၣ် ပှၤအိၣ်ခိးကနၣ်တၢ်န့ၣ်ဒီဒူၣ်နီၤ, ပှၤအိၣ်ခိးကနၣ်တၢ် မ့ၢ်ဘၣ်တဲပှၤဂုၤပှၤဂၤန့ၣ် စ့ၣ်ဝင်စားဝဲဒၣ်တဲမူ အတၢ်မူတၢ်ရၢ်တခါအံၤန့ၣ် ဘၣ်သ့ၣ်သ့ၣ်န့ၣ် ကအါန့ၢ်ဒံးလၢအမူစ့ၣ်ဝင်စားဒံးနီၤ, ဒ်သိးခူမူၤဖီထံၣ်န့ၣ်တဲဝဲ Doctor မုၣ်ဂၤန့ၣ် သးကွဲတဲမူအမိၢ်န့ၣ် လဲၤကွၢ်အဖိကၠိၣ်နီၤ မနုၤမတၤ လဲၤကွၢ်လၢနမဲာ်ချံ အတၢ်တလဲၤဝဲက့ဘၣ်တဲဝဲဒၣ်, ဒီးသးဆဲးအီၤဖိလၢလီၢ်ခံ အတၢ်တဖီဖိက့ဘၣ်အဃိန့ၣ်န့ၣ် အဝဲမ့ၢ်အကဲကဲလၢသ့ၣ်ညါဘၣ်မုၢ်ဂၤန့ၣ် ပတတဲလၢအဂ့ၢ်လၢၤဘၣ် တဲကတမုာ်လၢၤဘၣ်နီၤ, လၢတၢ်ဂ့ၢ်မနုၤမတၤအဖီခိၣ်န့ၣ် တၢ်ကစီၣ်န့ၣ် အဝဲတဲဝဲဒၣ်ဒ်န့ၣ်, တနံၤညါအံၤန့ၣ် အိၣ်ဒံးတခါဒံးနီၤ အိၣ်တ့ၢ်လီၤတဲာ်တခါဒံးလၢဘၣ်ဃးဒီးတၢ်မၤကွၢ်ဝဲဒၣ်ဒ်သိးလၢ တဲမူအမိၢ်ကွဲးထီၣ်ဝဲဒၣ်လံာ်တခါန့ၣ် တဲဝဲသးတသ့ၣ်ညါတၢ်နီတမံၤဘၣ်ယၤ ဒီးပှၤမၢကွဲးကွၢ်ဖိမုၣ်ခံဘျီတဘျီလၢနံၣ်တံၤဝဲစးန့ၣ်နီၤ, တဲဝဲသးသ့ၣ်ညါနမၤသးဆဲးလီၤသးမံၤန့ၣ် သးတဖးလံာ်ဘၣ်နီၤ, အဃိန့ၣ် အမ့ၢ်တၢ်ဂ့ၤဧါန့ၣ်, ဘျီဒုး ခဲခဲအံၤဟီဒုး တၢ်ကစီၣ်ပာ်ဖျါဝဲဒၣ်လၢ တၢ်ဆါဟံၣ်လၢပှၤမၤကွၢ်ဝဲဒၣ်တဲမူခံဘျီတဘျီန့ၣ် ဝံၤလံနီၤ, ဝံၤလံ ယကနၤလံ နဂ့ၤတၢ်ဂ့ၢ်တၢ်ကျိၤအီၤဒ်န့ၣ် အဆၢအီၤန့ၣ် တဲဝဲဒၣ်လၢတနံၤညါအံၤမး တၢ်ကတဲဖျါထီၣ်အီၤ ထနါဒ့ဆါကလဲၤစ့ၢ်ကီးလၢတၢ်ဆါဟံၣ်နီၤ, အဝဲဒၣ်တဲမူအမိၢ်တလဲၤဘၣ်နီၤ, အဝဲပျဲလီၤကဒီးခၢၣ်စးလံနီၤ, အဝဲတလဲၤကွၢ်တၢ်လၢကစၢ်ဘၣ်အံၤ, ပျဲလီၤကဒီးဝဲဒၣ်အပီၢ်ရီကလဲၤဝဲဒၣ်တနံၤညါအံၤလီၤနီၤ, လၢယိၤကီၢ်န့ၣ် ကလဲၤတၢ်ဆါဟံၣ်ကလဲၤကွၢ်ဝဲဒၣ်အ case န့ၣ် တဲဝဲကဲကဲလဲၣ်န့ၣ်, နကဲဒ်သိး ပသ့ၣ်ညါပနၢ်ပၢၢ်န့ၣ် အဝဲသ့ၣ်တဲဝဲဒၣ်လၢတဘျီတခီၣ်န့ၣ် တၢ်ဂ့ၢ်တၢ်ကျိၤခဲလၢာ်န့ၣ် နကတဲလီၤလၢအဝဲဒၣ် တချုးလၢတၢ်ဂ့ၢ်တၢ်ကျိၤဝံၤဒံးဘၣ်မ့ၢ်နီၤ, တတုၤလၢတၢ်ဆၢတဲာ်စံၣ်ညီၣ်ကွီၢ်ဒံးဘၣ်ပတီၢ်န့ၣ် ခီပညီ တၢ်အုၣ်ကီၤသ့ၣ်မနုၤသ့ၣ်န့ၣ် ပကတဲခဲလၢာ်န့ၣ် ပတဲတသ့ဘၣ် အဝဲသ့ၣ်တဲမ့ၢ်နီၤ, နဘၣ်တဲဖျါအီၤမ့ၢ်နီၤ, တဘျီတခီၣ်နမ့ၢ်တဲဖျါန့ၣ် အဝဲကလဲၤဘၣ်ဘၣ်ဒိဝဲဒၣ် မုၢ်အဝဲဒၣ်တၢ်ဆၢတဲာ်လၢစံၣ်ညီၣ်ကွီၢ်ကသ့နီၤ, တဲဝဲဒၣ်ဒ်န့ၣ်, အဃိသတးန့ၣ်ဒီး ဘၣ်သ့ၣ်သ့ၣ်လၢမ့ၢ်ပတနၢ်ဟူဘၣ်တၢ်အဆၢဒံးဘၣ်လၢ တဲမူတၢ်မၤကွၢ်အီၤခံဘျီတဘျီန့ၣ်နီၤ, မ့မ့ၢ်လၢ doctor ခါဒုးတဲဝဲဒၣ် ဒ်သိးလၢခီၣ်ထံးတဘျီလီၤ တဲဝဲဒၣ် တၢ်မၤကွၢ်ခံဘျီတဘျီနာ်က့ တၢ်ကွဲးကွၢ်ခံဘျီတဘျီန့ၣ် ဒ်သိးလၢခီၣ်ထံးတဘျီလီၤနီၤ, တၢ်လီၤတိၢ်လီၤဆီတအိၣ်ဘၣ်တဲဝဲဒၣ် ဒ်သိးသိးအန့ၣ်လီၤနီၤ, နာ်က့ဒီး ဒ်လဲၣ်ဒ်လဲၣ်ဂ့ၤဒီး တနံၤညါအံၤဟီဒီး အဝဲတဲမူအမိၢ်န့ၣ် ကလဲၤကွၢ်ဝဲဒၣ်ဒီး လၢအကစၢ်နီၤ လၢတၢ်ဆါဟံၣ် ကတဲသကိးဝဲဒၣ်တၢ်အဆၢ research သ့ၣ်တဖၣ်န့ၣ် မ့ၢ်ဒၣ်န့ၣ် လီၤတိၢ်လီၤဆီအိၣ်ဒ်လဲၣ်ဒီး ကဆှၢဝဲဒၣ်လၢပၢၤကီၢ်တဆၢန့ၣ်လီၤနီၤ, ဒီးခဲခဲအံၤန့ၣ် ပၢၤကီၢ်ဒီးမၤက့ DSI ဒီးမၤက့နီၤ, နီၢ်ကီၢ်တၢ်မူကနၣ်သးဒိၣ်လၢ DSI တၢ်ကစီၣ်န့ၣ် အတ update သးနီတထံၣ်ဒံးဘၣ်နီၤ, ဒ်သိးပတဲန့ၣ် အဝဲဒၣ် DSI န့ၣ် ကမၤ အဝဲတူၢ်လိာ်ဝဲဒၣ် case နီၤ, တူၢ်လိာ်ဝဲဒၣ်တၢ်မူတၢ်ရၢ်တခါလံအဃိန့ၣ် ကဘၣ်မၤဝဲလီၤနီၤ, တမၤဝဲဒၣ်တသ့ဘၣ်နီၤ, ခီပညီပှၤ cancel တန့ၢ်နီတဂၤဘၣ်နီၤ, ခဲခဲန့ၣ် အမိၢ်မၤတကျိၤနီၤ, လၢပလံၤမၤတကျိၤဘျီဒီး အဝဲ DSI ကမၤတကျိၤလီၤ. အဃိန့ၣ်န့ၣ် ပှၤကိးဂၤဒဲးဆၢမုၢ်လၢ်လၢတၢ် justice မ့ၢ်နီၤ, တၢ်မ့ၢ်တၢ်တီကဖျါထီၣ် ပှၤအါဂၤစ့ၣ်ဝင်စားဒိၣ်မး ဒ်သိးပတဲန့ၣ်, အဃိန့ၣ်န့ၣ် အကတၢၢ်န့ၣ် မ့ၢ်ကမ့ၢ်ဝဲဒၣ်တၢ်မၤသံအီၤ မ့ၢ် accident အတီၤတဘၣ်ဒံးဘၣ်နီၤ, ခဲခဲန့ၣ်, အဃိန့ၣ် ပကအိၣ်ခိးကွၢ်ဒီး ပှၤမ့ၢ်ဖီၣ်အါထီၣ်ပှၤသီခံဂၤန့ၣ် အဝဲတဂၤမ့ၢ်ပှၤကဖီအီၣ်က့ ပကအိၣ်ခိးကဒါနီၤနီၤ, တဲဝဲဒၣ်လၢလါအ့ဖြ့ၣ်တချုးလၢၤဘၣ်နီၤ အလၢအယံၤကတၢၢ်လါအ့ဖြ့ၣ်အလၢာ်န့ၣ် တၢ်ဂ့ၢ်န့ၣ်ကဝံၤလီၤ တဲဝဲဒၣ်ဒ်န့ၣ် ဘၣ်ဃးလၢ ဌာနဒေချာ တပၤလီၤနီၤ မ့မ့ၢ်လၢ DSR ဒုးတတဲတၢ်နီတမံၤဒံးဘၣ်ခဲခဲန့ၣ် အခီပညီပတဲတ့ၢ်မးလၢ ဌာနဒေချာ လၢအဝဲဒၣ်တဲမူအမိၢ်ဒီးပီၢ်ထီၣ်ခဲခဲတဂၤ တဲတၢ်ကတိၤလၢတၢ်ကစီၣ်အပူၤဒ်န့ၣ်လီၤနီၤ ဒီပုၢ်ဝဲၢ်နီၤ အဝဲဒၣ် အဃိသတးန့ၣ် တၢ်ကစီၣ် update သးအိၣ်ပှဲၤပှဲၤန့ၣ်လီၤ ဒီပုၢ်ဝဲၢ် ဘၣ်ဃးဒီးတဲမူတၢ် update န့ၣ်နီၤ DSR မ့ၢ် update သးဒီး ပကဟဲတဲန့ၢ်လိာ်သးနာ်က့လၢတဒူဝီညါဟီဒုး ယဟဲတဲအီၤဒ်သိး ယအဲၣ်ဒိးတဲကျၢၤဒ်သိးလၢ တၢ်ဂ့ၢ်မနုၤအဃိလၢ အဝဲဒၣ်တဲမူအမိၢ်န့ၣ် တစဲးဝဲဒၣ်ခိၣ်မီၤဖီထံၣ်ဘၣ်လဲၣ်ဒ်သိးလီၤနီၤ ဝဲဟး interview တၢ်ဘျီဒီး တဲဝဲဒၣ်လၢအတၢ်လဲၤ ဒုးသ့ၣ်ခါပတာ်ဝဲဒၣ် ပလံၤအတၢ်ဖံးတၢ်မၤ လဲၤကွၢ်ဝဲဒၣ်ချံတဘ့ၣ်န့ၣ် တဲဝဲဒၣ်ချံန့ၣ် ပာ်ဒၣ်တၢ်ကိၢ်လီၤတၢ်စူၤလီၤယဲတန့ၢ်ဘၣ်နီၤ အဒိပှၤမ့ၢ်စံးကွၢ်သီတဘျီန့ၣ် တၢ်အုၣ်ကီၤမ့ၢ်အိၣ်သးလၢလၢအလိၤန့ၣ် ကဟါမၢ်ခဲလၢာ်လီၤ တဲဝဲဒၣ်ဒ်န့ၣ် အဝဲသ့ၣ်န့ၣ်ကနၣ်ဝဲတဘၣ်ဘၣ်နီၤ ဒ်သိးလၢခိၣ်မီၤဖီထံၣ်န့ၣ် တဲဝဲဒၣ်လၢပှၤဟဲဆံးဆီၣ်သး ပၢၤကီၢ်ဟဲဆံးဆီၣ်သးန့ၣ် သနာ်က့န့ၣ် အဝဲသ့ၣ်ကနၣ်ဝဲတဘၣ်ဘၣ်နီၤ အဃိန့ၣ် ဒ်သိးလၢတဲမူအမိၢ်ဒီး အပီၢ်ထီၣ်ခဲအံၤန့ၣ် ကနၣ်ဝဲတဘၣ်ဘၣ်နာ်က့ ယဆိကမိၣ်လၢခိၣ်မီၤဖီထံၣ်ဒုး အတလံၣ်အီၣ်တၢ်ဘၣ်မ့ၢ်နီၤ ပှၤတဲဆီၣ်က့န့ၣ်ဒီး ခီပညီတၢ်မၤတခါအံၤ ဖီခိၣ်ဒ်အံၤဒ်န့ၣ် တဲမၤလီၤဘူးအံၤ မၤအါထီၣ်ဝဲဒၣ်ပၢၤကီၢ်တၢ်မၤနီၤ ပၢၤကီၢ်သ့ၣ်တဖၣ်န့ၣ် အသးတမံတၢ်ဘၣ်နီၤ ခီပညီအသးတမံဝဲဒၣ်ခိၣ်မီၤဖီထံၣ်တၢ်ကရၢကရိလၢဟဲမၤစၢၤတၢ်တဖုဘၣ်နီၤ မ့ၢ်ကွၢ်တကပၤဃီန့ၣ် အခီၣ်ထံးခါန့ၣ် တဲမူအမိၢ်လီၤနီၤ အဝဲကွဲးထီၣ်လံာ်ကွဲးထီၣ်လဲၣ် မ့ၢ်ဝဲမၤစၢၤမနုၤမတၤ ခဲခဲန့ၣ် မ့ၢ်ဝဲမၤတၢ်ပၢၢ်တုၤလၢအဝဲဒၣ်မတၤလဲၣ် စီၤစီၤတ့ၢ်တဂၤဃီ ဟးစံၣ်ကွၢ်ဝဲဒၣ် CCTV လၢ ထံကျိခၢၣ်ခိၣ်တဂၤယါ တၢ်တဂၤန့ၣ်နာ်က့ ပှၤတဲအီၤလၢမၤစူၤမၤစ့ၤသးလၢ ပှၤတဲအီၤစ့ၢ်ကီးနီၤ ခီၣ်ထံးခါဒုး တဲမူအမိၢ်လီၤ တဲအီၤ မၤတၢ်မၤစၢၤလိာ်သးမ့ၢ်နီၤ ဆွ့ဆွ့ကၣ်တဲဝဲဒၣ် မၤစၢၤလိာ်သးယၢ်ပၤယၢ်ပၤ နခဲခဲလီၤ မၤကၤဝဲလၢအဂၤတမျိုးအဒ်န့ၣ်အသိးနီၤ ဒီပုၢ်ဝဲၢ်နီၤ ပအိၣ်ခိးကဒါတၢ်ကစီၣ်မ့ၢ်အဒိဒီး ပကတဲဘၣ်လိာ်ပသးန့ၣ်လီၤ. အိၣ်ဖီဝါ I hear people say police will arrest some of five people. ဒ်သိးယတဲမ့ၢ်က ယတဲဝံၤလံနီၤ, ယတဲဝံၤလံ. ခီပညီဘၣ်သ့ၣ်သ့ၣ်န့ၣ် ဟဲဝဲနုာ်လီၤနီၤစးဘျီဒီး နတနၢ်ဟူဘၣ်ဘၣ်နီၤ, ယကတဲဘၣ်က့ၤနၤလၢတစဲးဖိလၢ အဝဲကဖီၣ်ခဲကဲန့ၣ် ကဖီၣ်အါထီၣ်ဝဲဒၣ်ပှၤခံဂၤန့ၣ် ဒ်သိးယတဲန့ၣ်နီၤ, ပိာ်မုၣ်တဂၤပိာ်ခွါတဂၤန့ၣ် မ့ၢ်ဝဲဒၣ်ခူစဲဒီးခူကၠီၣ်န့ၣ်လီၤနီၤ, ကတံၤဒံးတပၣ်ဒံးဘၣ်ခဲခဲန့ၣ်, ကတံၤဒံးခဲခဲ ပှၤပာ်လၢ reference နီၤ, လၢလီၢ်ခံဒံးပတဲတဘၣ်ဘၣ်. အိၣ်လၢပှၤကဖီၣ်ဒံးလီၤနီၤ, ပှၤစ့ၣ်ဝင်စား ခီပညီ ပှၤတဲဝဲဒၣ်လၢပှၤကဘၣ်ဖီၣ်အတၢ်ကတိၤသ့ၣ်တမၣ်ဘၣ်နီၤ, တၢ်ကတိၤတဲဒၣ်လံၣ်အီၣ်တၢ်ပာ်အဃိန့ၣ် တလိၤတဃီၤလိာ်သးဒီးတၢ်အုၣ်ကီၤသဲးတဖၣ်အဃိန့ၣ် ပှၤကဖီၣ်အီၤဘၣ်ဆၣ်သနာ်က့န့ၣ် ပှၤတဖီၣ်ဒံးဘၣ်. ပှၤကဖီၣ်အီၤအဃိန့ၣ် ပှၤဘၣ်ထုးထီၣ်ဝဲဒၣ် หมายจับ မ့ၢ်နီၤ, ပှၤဘၣ်ထုးထီၣ်ဝဲဒၣ်နီၣ်ဂံၢ်သ့ၣ်တဖၣ်အဃိန့ၣ် နကထုးထီၣ်နီၣ်ဂံၢ်သ့ၣ်တဖၣ်န့ၣ် နကဘၣ်အိၣ်ဒီးတၢ်အုၣ်ကီၤသးလၢတ့ၢ်လီၤဆဲးမး နကထုးထီၣ်န့ၣ် အဃိန့ၣ် ကလဲၤဒံးတဆီဒံးနီၤ, က update ဒံးသးတဒံး ခဲခဲဒီးပှၤကဖီၣ်ဒီးလီၤဒီး ပှၤတဖီၣ်ဒံးဘၣ်နီၤ. အဃိန့ၣ် ပှၤထံၣ်ဝဲဒၣ်လၢပှၤကြၢးဖီၣ်ဝဲဒၣ်ပှၤသီခံဂၤန့ၣ်လီၤ. ဒီပုၢ်ဝဲၢ် ယတဲတၢ်န့ၣ် 22 မံးနံးလံ, တၢ်ဘျုးဒိၣ်မးလၢသုဟဲဝဲနုာ်လီၤတၢ်နီၤ. ယကဖးတၢ် comment တစဲးဖိ လဲၤခူၣ်အီၣ်ပဖီဝါလၢနံၤညါအံၤ, ပဖီဝါထီၣ်လံအီၤလါမးရှး လါအ့ဖြ့ၣ် အဟံးနီၤ. အဃိသတးန့ၣ် ဒီပုၢ်ဝဲၢ် တၢ်ဘျုးဒိၣ်မးလီၤ. Thank you for sharing. You welcome နီၤ. အဃိသတးန့ၣ် ဒီပုၢ်ဝဲၢ်ကိးဂၤဒဲးနီၤ, အဝဲပကထံၣ်လိာ်သးလီၢ်ခံ ပှၤလၢတ follow ဒံးယၤဘၣ်လၢ Facebook page န့ၣ်နီၤ, အဝဲဒၣ်လၢ ယသမူသကိးလၢ Facebook သ့ၣ်တဖၣ်န့ၣ် ယ invite ပှၤဃးအိၣ်ဒီဒူၣ်န့ၣ် တနီၤနီၤ ယဆိကမိၣ်အတဆဲးကွၢ်ဝဲဘၣ်နီၤ, အတ confirm ယၤဒံးဘၣ်, အတတူၢ်လိာ်ယၤဒံးဘၣ်နီၤ. အဃိန့ၣ် တူၢ်လိာ်စ့ၢ်ကီးယၤလီၤဒီး follow စ့ၢ်ကီးယၤ ဒ်သိးလၢယ follower ကအါထီၣ်မ့ၢ်နီၤ, ယ share ဝဲဒၣ်တၢ်ကစီၣ်မ့ၢ် ယတဲတၢ်မနုၤတၢ်မတၤမ့ၢ်ဂ့ၤနီၤ, ကလဲၤဝဲဒၣ် direct လၢ page လိၤသုကကွၢ်ဘၣ်အဂီၢ်န့ၣ်လီၤ. တဘျီတခီၣ်ပကွၢ် YouTube တချုးဘၣ်, ပကွၢ်ဝဲလၢ Facebook သ့ၣ်နီၤ. ပှၤကညီတနီၤဂဲၤ Facebook ဒီးတဂဲၤ YouTube ဘၣ်အိၣ်ယဲ, ပှၤကညီနီၤဂဲၤ YouTube တဂဲၤ Facebook ပ share ဝဲဒၣ်တၢ်ကစီၣ်န့ၣ် ပ share နီၢ်ခံပၤခံပၤ ကွၢ်လၢသုကကွၢ်အံၤတခါခါန့ၣ်လီၤ. အဃိသတးန့ၣ် တၢ်ဘျုးတၢ်ဖှိၣ်လၢသုဒိနီၢ်ကိးဂၤဒဲး ဒီပုၢ်ဝဲၢ်နီၤ, DSI တဲမိၢ်တၢ်ကစီၣ်မ့ၢ် update သးန့ၣ် ပကဟဲတဲန့ၢ်လိာ်ကဒီးပသးန့ၣ်လီၤ. တၢ်ဘျုးဒိၣ်မးလီၤ. နၤလၢအဂ့ၤ.